ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ် တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တဟါညါအံၤ ယအိၣ်ဒီးယိၤကီၢ်အတၢ်ကစီၣ်တခါနီၤ. ယိၤကီၢ်တၢ်ကစီၣ်တခါအံၤန့ၣ် တၢ်ကစီၣ်န့ၣ် လၢအ post လီၤဝဲဒၣ် တၢ်ဂ့ၢ်တၢ်ကျိၤတခါအံၤန့ၣ် ကိးဝဲဒၣ်အမံၤလၢ sanook.com, sanook.com post လီၤဝဲဒၣ်တၢ်ဂ့ၢ်တၢ်ကျိၤတခါအံၤန့ၣ် ဖဲလါထီၣ် 5 သီနီၤ. တနံၤညါအံၤန့ၣ် 6 သီလံ post လီၤဝဲဒၣ်ဖဲ 5/10/2021 နီၤ. တၢ်ဆၢကတီၢ်န့ၣ်ဖဲ 12 နၣ်ရံၣ် 13 မံးနံးနီၤ. ပှၤကညီတဲဝဲဒၣ်ဖဲမုၢ်ထူၣ်ခိၣ်ပှံၤကလးနီၤ အဝဲဒၣ် post လီၤဝဲဒၣ်တၢ်ကစီၣ်တခါအံၤန့ၣ်လီၤ. တၢ်ကစီၣ်တခါအံၤန့ၣ်နီၤ အခိၣ်တီန့ၣ် တဲဝဲဒၣ်လၢယိၤကျိာ်ဒ်အံၤ แจ้งสามข้อหาคู่รักเซ็กส์เฉาใต้ต้นยางนา ตระเวนถ่ายมาแล้วกว่า 70 คลิปทั่วประเทศ နီၤ. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်လၢ ပၢၤကီၢ်န့ၣ်ဖီၣ်ချုးဝဲဒၣ်ပှၤဒီတၢ်အဲၣ်တီခံဂၤနီၤ ဒီးဟ့ၣ်ဝဲဒၣ်အတၢ်ကမၣ်န့ၣ် ခဲလၢာ်န့ၣ် သၢထံၣ်တဲဝဲဒၣ်နီၤ. ဘၣ်မတၤဒ်လဲၣ်နီၤ ပှၤဒီတၢ်အဲၣ်တီခံဂၤအံၤန့ၣ် အတၢ်ကမၣ်မတၤဒုးအိၣ်လဲၣ်န့ၣ်နီၤ အတၢ်ကမၣ်န့ၣ် ဒ်သိးဒီးအတၢ်ကမၣ်လၢအမံၤဟူသၣ်ဖျါခါခါအံၤန့ၣ် မ့ၢ်ဝဲဒၣ်အဝဲ ပကတဲကလဲၣ်ခီလဲၣ် အဝဲလဲၤဘၣ်ကၠီလီၤဝဲဒၣ်သးခံဂၤန့ၣ်နီၤ လၢကျဲမုၢ်ဖးဒိၣ်ကပၤလၢသ့ၣ်ဖးဒိၣ်အခီၣ်ထံးနီၤ. ဒီးတဲဝဲဒၣ်တမ့ၢ်ထဲလၢသ့ၣ်ဖးဒိၣ်ခီၣ်ထံးကျဲမုၢ်ကပၤတတီၤတကးဘၣ်နီၤ ပှၤဒီတၢ်အဲၣ်တီခံဂၤအံၤန့ၣ် တဲဝဲဒၣ်နီၤ ဟးဘၣ်ကၠီလီၤသးကကန့ၣ်န့ၣ်နီၤ ဒိဝဲဒၣ်အ video န့ၣ် အါန့ၢ်ဒံးအဝဲဒၣ်အခါ 70 ညါန့ၣ်လီၤ. တကုၤယိၤကီၢ်ဒီတဘ့ၣ်ညါနီၤ. ကဲ အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီနီၤ တဲထီတစဲးဖိ ခဲကိာ် ပှၤကတဲဒီးပှၤတဂၤမ့ၢ်တုၤလၢတၢ်ဂ့ၢ်တၢ်ကျိၤ ယတဲဝဲယုၢ်ဂ့ၤမး ခဲကိာ်ယသးအုးပှၤကတဲဘၣ်ဖုးယၤကန့ၣ်နီၤ. တၢ်ဂ့ၢ်တၢ်ကျိၤန့ၣ် အကဲထီၣ်သးဒ်အံၤနီၤ အနီၢ်ကီၢ်န့ၣ် အဝဲဒၣ်ကဲထီၣ်ဝဲဒၣ်သးလၢနီၢ်ဖိကၠီဖိခံဂၤအံၤနီၤ ပှၤဒီတၢ်အဲၣ်တီခံဂၤအံၤန့ၣ်ဒီး ဒ်သိးဒီးယတဲမုၢ်ကီၢ်န့ၣ်လီၤနီၤ တၢ်ဟးဃုထီၣ်အလီၢ်ကျဲတဘၣ်တပူၤ တၢ်လီၢ်တၢ်ကျဲလၢဒၢးပူၤလီၢ်ပူၤအိၣ်ဒီဒူၣ်နီၤ မၤကွၢ်ဒ်သိးဒီး ကပာ်ပိာ်ခွါ ကပာ်ပိာ်မုၣ်ခံဂၤန့ၣ် တပျံၤဝဲဒၣ်လၢတၢ်လိၤလီၤတၢ်လီၢ်ဂဲၤ အပိာ်မုၣ်တဂၤလီၤတဲာ်လၢဒၢးဖီလာ်သုဘၣ်နီၤ. မ့မ့ၢ်လၢ အဝဲဒၣ်ကီၤလၤဝါလၢညါ ယတဲတိၢ်မိၢ်ကတိၢ်တဂၤန့ၣ် တပျံၤဝဲဒၣ်လၢကဘီထံဖးဒိၣ်အပူၤနီၤ ပှၤနီၢ်စံၣ်လီၤကွံာ်လၢကဘီပူၤဆဲးဆဲးမ့ၢ်တၢ်တဂၤန့ၣ် အအံၤတဂၤအံၤ တဲဝဲဒၣ်အံၤခံဂၤအံၤ အဝဲတပျံၤဝဲဒၣ်လၢသ့ၣ်ဖးဒိၣ်ခီၣ်ထံးနီၤ. ကဲ တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဒ်လဲၣ်န့ၣ်နီၤ တဲဝဲဒၣ်လၢပၢၤကီၢ်န့ၣ် ဟ့ၣ်ဝဲဒၣ်နီၢ်ဖိကၠီဖိ ပှၤဒီတၢ်အဲၣ်တီခံဂၤအံၤန့ၣ် အတၢ်ကမၣ်ခဲလၢာ်န့ၣ် သၢထံၣ်နီၤ ခီဖျိလၢပှၤခံဂၤအံၤန့ၣ် လဲၤဒိဝဲဒၣ်တၢ်ဘ့ၣ်ဆ့အတၢ်ဂီၤမူလၢသ့ၣ်ဖးဒိၣ်အခီၣ်ထံး ဒီးတၢ်လီၢ်အဂုၤအဂၤခဲလၢာ်န့ၣ် အါန့ၢ်ဒံးအတီၤ 70 ဒံး တဲဝဲ. ဝံၤဘျီန့ၣ်နီၤ ဖဲပှၤလဲၤဖီၣ်ဝဲဒၣ်ချုးအဆၢကတီၢ်ခါလၢတၢ်ပိာ်မုၣ်တဂၤန့ၣ် အဝဲအိၣ်ဒီးဝဲအ uniform ခဲလၢာ်န့ၣ် 15 စုံ န့ၣ်လီၤ. Uniform လၢအဝဲဒိဝဲဒၣ်နီၤ ဒိအသူဝဲဒၣ်လၢဒိတၢ်ဂီၤမူန့ၣ်လီၤ. နီၤ အခဲလၢာ်န့ၣ် တဲဝဲဒၣ် 15 စုံ န့ၣ်လီၤ. ကဲ တၢ်ဂ့ၢ်တၢ်ကျိၤန့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ ယိၤတဲဝဲဒၣ်လၢ ความคืบหน้ากรณีที่สื่อสังคมออนไลน์ แชร์คลิปคู่รักมีเพศสัมพันธ์ใต้ต้นยางนา ริมถนนเชียงใหม่ลำพูนสายเก่าในเขตตำบลสารภี อำเภอสารภี จังหวัดเชียงใหม่ နီၤ တဲဝဲဒၣ်လၢ ဒ်သိးဒီး social media နီၤ ကတိၤသကိးဝဲဒၣ် တဲသကိးဝဲဒၣ်လၢနီၢ်ဖိကၠီဖိပှၤဒီတၢ်အဲၣ်တီခံဂၤ နီၤ လဲၤဒိဝဲဒၣ်တၢ်ဂီၤမူလၢသ့ၣ်ဖးဒိၣ်အခီၣ်ထံးသ့ၣ်တခါန့ၣ် ယဆိကမိၣ်ကမ့ၢ်လၢဃီထူၣ်နၤဧၢ နီၤ ဖးဒိၣ်ညါ သ့ၣ်ဖးဒိၣ်သ့ၣ်တဖၣ်န့ၣ် အိၣ်ဝဲဒၣ်လၢကျဲန့ၣ် ကိးဝဲဒၣ် ကံၢ်မဲဒီးလၢဖူ နီၤ ကျဲလၢအလီၢ်လံၤတဘိန့ၣ် ပှၤလၢအိၣ်လၢဝ့ၢ်ကံၢ်မဲသ့ၣ်တဖၣ် ယဆိကမိၣ်သးသုလ့ၣ်ထီၣ်လ့ၣ်လၢာ်ဒုး သ့ၣ်ဖးဒိၣ်လၢကျဲကပၤတလိၣ်န့ၣ် ယၤမးန့ၣ် ယလဲၤဘၣ်လၢညါယထံၣ်ဒံး နီၤ ဃီထူၣ်လၢကျဲကပၤတဒူၣ်န့ၣ် နီၤ တဲဝဲဒၣ်ပှၤဒီတၢ်အဲၣ်တီခံဂၤန့ၣ်လီၤ. နီၤ လဲၤဃုဝဲဒၣ်တၢ်လီၢ်တၢ်ကျဲဖဲန့ၣ်န့ၣ် နီၤ မ့ၢ်ဖဲလဲၣ်တတီၤလဲၣ်ယတဲတဘၣ်ဘၣ် နီၢ်ကီၢ်န့ၣ် တၢ်ကပိာ်တၢ်ကပၤလီၤန့ၣ် ပှၤဒၢးပှၤလီၢ်အိၣ် ဘၣ်ဆၣ်နာ်က့တပျံၤဝဲဒၣ်န့ၣ် လၢမုၢ်နၤခီန့ၣ် ပှၤတဂၤတမၤဝဲဒၣ်လၢမုၢ်ဆ့ၣ်မုၢ်ဆါယံဘၣ်. ဒီးတၢ်တခါန့ၣ်ဒုးမ့ၢ်လီၤ နမ့ၢ်မၤလၢမုၢ်ဆ့ၣ်မုၢ်ဆါဒုး ပှၤဟဲဒဲန့ၢ်ဒၣ်စုအိၣ်ဘျုးဂၤအံၤ ဆိကမိၣ်သး နီၤ ပှၤကတဲလီၤ ယၤမ့ၢ်ဆူၣ်ခွါ ပုၢ်မ့ၢ်ဆူၣ် ခဲကီး ပှၤကဟဲဆံးအါနၤ ကဲန့ၣ်ကအိၣ်ဘၣ်ဖုး နီၤ တဲဝဲဒၣ် တၢ်ဂီၤမူန့ၣ် လဲၤဒိဝဲဒၣ်လၢတၢ်လီၢ်ဖဲယတဲဖဲမကၢၢ်န့ၣ်လီၤ. နီၤ တဲဝဲဒၣ်လၢပှၤခံဂၤန့ၣ် လဲၤဒိဝဲဒၣ်ဖဲန့ၣ်န့ၣ် ဝံၤဘျီန့ၣ် တဲဝဲဒၣ်တုၤမ့ၢ်လၢတၢ်ဂီၤမူတခါန့ၣ် ဟးထီၣ်န့ၣ် တယံာ်တမီၢ်ဝံၤဘၣ်န့ၣ် တဲဝဲ နီၢ်တၢ်မၤသးသ့သ့ဘၣ်ဘၣ်က့ၤ တဲဝဲဒၣ် ဖဲဝ့ၢ်ကံၢ်မဲတၢ်လီၢ်တတီၤဃီလၢ ပှၤခံဂၤလဲၤဒိဝဲဒၣ်တၢ်ဘၣ်ကၠီအကါန့ၣ်လီၤ. တၢ်လီၢ်တတီၤန့ၣ် တဲဝဲဒၣ်ကလံၤမုၢ်ပလီၤဖၢပံာ်ဝဲထံၣ်န့ၣ် နီၢ်ဃီထူၣ်ဖးဒိၣ်သ့ၣ်တဖၣ်ဒီးလီၤကူၣ်ဘၣ်ဝဲဒၣ်ပှၤဒၢးပှၤလီၢ်န့ၣ် ဟးဂီၤပသံးဝဲဒၣ် တဲဝဲဒၣ်ကတုၤလၢအဖျၢၣ် 50 ဃီ တဲဝဲဒၣ်ပှၤဒၢးလၢအိၣ်လၢကျဲကပၤဖဲန့ၣ်သ့ၣ်တဖၣ်န့ၣ် နီၢ်ဖဲလါ October ထီၣ်တသီဖဲအပူၤကွံာ်န့ၣ် နီၢ်ဘၣ်ဖဲကလံၤသီၣ်ဂီၤလီၤအဆၢကတီၢ်ခါပူၤ နီၢ် အဃိသတးဒီးန့ၣ် ပှၤတနီၤနီၤန့ၣ် နာ်ဝဲဒၣ်ဒ်အံၤ တဲဝဲဒၣ် ကမ့ၢ်ဘၣ်ဖုးလၢတၢ်ဒီတၢ်အဲၣ်တီခံဂၤန့ၣ်လီၤ. ဟးဃုထီၣ်အလီၢ်ကျဲတဘၣ်တပူၤ နီၢ် အခီပညီန့ၣ် အဲၣ်ဒိးတဲဝဲဒၣ်လၢမ့ၢ်သ့ၣ်ကစၢ်ဝၣ်ကစၢ် နီၢ် လီၤထီၣ်အကံၣ် လီၤထီၣ်အကၠိ လီၤထီၣ်ကမီၤ အဃိသတးဒီးန့ၣ် အဲၣ်ဒိးတဲဝဲဒၣ်လၢသ့ၣ်ကစၢ်ဝၣ်ကစၢ်ဖဲန့ၣ်သ့ၣ်တဖၣ်န့ၣ် တဘၣ်သူၣ်တဘၣ်သးဘၣ် နီၢ် ကွၢ်ဝဲဒၣ်တမုာ်ဘၣ် လၢပှၤခံဂၤန့ၣ် လဲၤမၤသးဒ်န့ၣ်န့ၣ် အဃိသတးန့ၣ် တဲဝဲဒၣ် ခီဖျိလၢသ့ၣ်ကစၢ်ဝၣ်ကစၢ်ကွၢ်ဝဲဒၣ်တမုာ်ဘၣ်အဃိသတးဒီးန့ၣ်ဒီး ကလံၤဟဲသီၣ်ဂီၤဟဲတဲဝဲဒၣ် သ့ၣ်သ့ၣ်တဖၣ်န့ၣ် နီၢ် ကၢ်တိာ်ဝဲဒၣ်ဖဲန့ၣ်န့ၣ် နီၢ် အထူၣ် 10 နီၢ် ဃီထူၣ်သ့ၣ်တဖၣ်န့ၣ်ဒီး တၢ်တထူၣ်တထူၣ်ဒီးတပျံၤနၤသၣ်ဧါ လီၤကၢ်ဘၣ်ဝဲဒၣ်ပှၤဒၢးတစှၤန့ၣ်ဒီး အဖျၢၣ် 50 ဘၣ်န့ၣ်လီၤ. အဃိသတးန့ၣ် ပှၤတဲဝဲဒၣ်ဘၣ်ထွဲဘၣ်ဃးလိာ်သးတီတီလီၤတဲဝဲ နီၢ် ပှၤခံဂၤအံၤအတၢ်ဂဲၤဃိလီၤ. နီၢ် သ့ၣ်ကစၢ်ဝၣ်ကစၢ်ကလံၤသီၣ်ဂီၤကစၢ်ကွၢ်ဝဲဒၣ်တမုာ်ဘၣ်အဃိသတးဒီးန့ၣ် သူၣ်ဂဲၤဖးခူဒီးပတီၢ်တုၤလၢပှၤဒၢးဟးဂီၤဝဲဒၣ်ဘူးကတုၤအဖျၢၣ် 50 ဃီန့ၣ်လီၤ. နီၢ် တၢ်တခါန့ၣ် မ့ၢ်ဘၣ်ဃးတဘၣ်ဃးဒုးတဲတဘၣ်ဘၣ် ဘၣ်ကိၢ်ဘၣ်ဂီၤတုၤလၢပၢၤကီၢ်နၤဧၢ ဖဲန့ၣ်န့ၣ် နီၢ် ပၢၤကီၢ်သ့ၣ်တဖၣ်န့ၣ် တုၤမ့ၢ်လၢနၢ်ဟူထီၣ်တၢ်ဂ့ၢ်ကန့ၣ်ဘျီဒီး ပှၤသဝီဖိတဲဝဲအါထီၣ်အါထီၣ် ဘျီန့ၣ်ဒီး ပၢၤကီၢ်နာ်က့ဒီးအခံကိၢ်ထီၣ်က့ၤ နီၢ် မ့ၢ်တမၤတၢ်ဘၣ် မ့ၢ်တလူၤဖီၣ်ပှၤခံဂၤဘၣ်ဒုးဘၣ်ဒီးတညီဘၣ် နီၢ် ပှၤသဝီဖိကဟဲပာ်တၢ်ကမၣ်လၢပှၤသ့ၣ်တဖၣ်န့ၣ်အလိၤလီၤ. အဃိသတးန့ၣ် တဲဝဲဒၣ် ယိၤတၢ်ကစီၣ်ကွဲးဝဲဒၣ် ล่าสุดตำรวจสืบสวนภูธรภาค 5 ติดตามแกะรอยจากแพลตฟอร์มในโลกโซเชียลมีเดีย และกล้องวงจรปิด จนสามารถจับกุมตัวคู่รักในคลิปได้เมื่อช่วงเย็นวานนี้ တဲဝဲဒၣ်လၢ ခီဖျိလၢတၢ်ဂ့ၢ်တခါအဃိန့ၣ် နီၢ် ပၢၤကီၢ်သ့ၣ်တဖၣ်န့ၣ်ဒီး သူၣ်ကိၢ်ထီၣ်ဝဲဒၣ် သးကိၢ်ထီၣ်ဝဲဒၣ် နီၢ် ပှၤသဝီဖိပှၤဝ့ၢ်ဖိသ့ၣ်တဖၣ်ဒီး ဂၤကိၢ်ထီၣ်အခံရုရု အဃိသတးန့ၣ် နီၢ် ပၢၤကီၢ်သ့ၣ်တဖၣ်န့ၣ်ဒီး ဟးဃုဝဲဒၣ် လၢ social media လၢ camera သ့ၣ်တဖၣ်လၢဘၣ်တၢ်ကျးလီၤလၢ ဒၢးကပီၤဒၢးကပၤသ့ၣ်တဖၣ်ကတၢၢ်ကတၢၢ်ဘျီန့ၣ် တၢ်ကစီၣ်တဲဝဲဒၣ်လၢလူၤဖီၣ်ဝဲဒၣ်ပှၤခံဂၤချုးနၤဧၢ နီၢ် ဖီၣ်ဝဲဒၣ်ချုး နီၢ် ဖဲလါထီၣ်တသီ 2 သီ 3 သီဝံၤအလီၢ်ခံန့ၣ်လီၤ. တဲဝဲဒၣ်ဒ်န့ၣ်န့ၣ် နီၢ် အဃိသတးဒီးန့ၣ် တဲဝဲဒၣ်ဖဲအနၣ်ရံၣ် 10 ဖဲမဟါတနံၤအနၣ်ရံၣ် 10 ဂီၤခီန့ၣ် နီၢ် ပၢၤကီၢ်လဲၤနုာ်လီၤဖီၣ်ဝဲဒၣ်တၢ်ပိာ်ခွါတဂၤအမံၤဝဲဒၣ်လၢ စးဆူကီၢ် နီၢ် အဝဲဒၣ် last name ခီန့ၣ် တဘၣ်တၢ်ပာ်ဖျါဘၣ် နီၢ် အသးအိၣ်ဝဲဒၣ် 35 နံၣ် တၢ်ပိာ်ခွါတဂၤန့ၣ် နီၢ် မ့ၢ်ဝဲဒၣ်စၤလံလၢတၢ်ဂီၤမူပူၤန့ၣ်လီၤ. ကယၤတဂ့ၤအီၤ တၢ်ဂီၤမူတခါန့ၣ် မ့ၢ်ယကွၢ်ဘၣ်လံဧါ အတၢ်ဂီၤမူတခါန့ၣ် တဘျုးကုာ်ညါ နီၢ် တဘျုးကုာ်ညါ ဒိဝ့ၢ်ဒိဝီၤဝဲဒၣ်ဖဲန့ၣ်န့ၣ်လီၤ ဖဲသ့ၣ်ခီၣ်ထံးန့ၣ် နီၢ် ဖီၣ်ဝဲဒၣ်ချုးပှၤတဂၤန့ၣ် နီၢ် ပှၤပိာ်ခွါတဂၤန့ၣ် အိၣ်ဝဲဒၣ်လၢကီၢ်ရ့ၣ်န့ၣ် ကိးဝဲဒၣ်လၢ จังหวัดน่าน နီၢ် အသးအိၣ်ဝဲဒၣ် 35 နံၣ် နီၢ် ဝံၤဘျီန့ၣ် လဲၤဖီၣ်ချုးကဒီးဝဲဒၣ်ဒီးစၤလံမုၣ်လၢတၢ်ဂီၤမူပူၤန့ၣ်လီၤ. အမံၤဝဲဒၣ်လၢ นางสาวพิชชาพัฒน์ အသးအိၣ်ဝဲ 37 နံၣ် တၢ်တဂၤအံၤကဲဝဲဒၣ်ပှၤကံၢ်မဲန့ၣ်လီၤ. နပှၤဖးဝဲအံၤ လီၢ်ခၢးဝဲ ဂဲၤလၢအနီၢ်မုၣ်နီၤ တၢ်အံၤတၢ်ညါပှၢ်နီၤ 2 နံၣ်ညါဒီးနီၤ ပိာ်မုၣ်န့ၣ်ညါပှၢ်န့ၣ် တၢ်ပိာ်ခွါတၢ် 2 နံၣ်နီၤ. အဃိသတးဒီးန့ၣ် တဲဝဲဒၣ်ပှၤခံဂၤအံၤန့ၣ် မ့ၢ်ဝဲဒၣ်ပှၤခံဂၤလၢ အဝဲဒၣ် ဘၣ်ကၠီလိာ်သးဖဲသ့ၣ်ဖးဒိၣ်ခီၣ်ထံးန့ၣ်လီၤ. တဲဝဲဒၣ်ဖဲဃီခီၣ်ထံးန့ၣ်လီၤ. ဃီထူၣ်နီၤ တမ့ၢ်လၢဃီဃီပှၤထီၣ်ဃီတမ့ၢ်ဘၣ်နီၤ ဃီထူၣ်အခီၣ်ထံးန့ၣ်လီၤ. ဝံၤဘျီန့ၣ် တၢ်ကစီၣ်တဲဝဲဒၣ်လၢပၢၤကီၢ်လဲၤနုာ်လီၤဃိဝဲဒၣ်ပှၤခံဂၤလီၤန့ၣ် ထံၣ်ဝဲဒၣ် ကိးဝဲဒၣ် uniform ပကိးဝဲဒၣ်လၢ cosplay သ့ၣ်တဖၣ်န့ၣ် နီၤ လၢသူဝဲဒၣ်ဖဲဒိတၢ်ဂီၤမူအဆၢကတီၢ်ခါန့ၣ် နီၤ အခီပညီန့ၣ်ဒီး အဆီတလဲဝဲဒၣ် ပကတဲတ့ၢ်မး အခီပညီန့ၣ်ဒီး တၢ်ပိာ်မုၣ်အမ့ၢ်သိးဝဲဒၣ်လၢ ပှၤမၤတၢ်လၢစ့တၢးပူၤအဆ့ကၤဒီး မၤသးတၢ်ပိာ်ခွါဒီး အတၢ်ယၣ်သးဘၣ်အီၤတမျိုးကဲး, ဒီးမ့ၢ်ကၤထီၣ်လၢအဝဲဒၣ်ကသံၣ်သရၣ်မုၣ်ဆ့ကၤဒီး အတၢ်ယၣ်သးလဲၤကဒါလၢအသီတမျိုးလီၤ တဲဝဲဒၣ်. Uniform သ့ၣ်တဖၣ်န့ၣ် တဲဝဲဒၣ်ဖီၣ်ဝဲဒၣ်ချုးခဲလၢာ်န့ၣ် 15 စုံစ့ၢ်ကီး တဲဝဲဒၣ်ဒ်န့ၣ်နီၤ. အတၢ်န့ၣ် ယဆိကမိၣ်သး 15 စုံညါဒီး ကပၣ်ပၣ်ဒီးတီၤဖုၣ်ကၠိ တီၤခၢၣ်သးကၠိ တီၤထီကၠိ ဖၠးစိမိၤအကၠိ နီၤ ဖဲန့ၣ် တဲဝဲဒၣ်ပှၤမၤတၢ်လၢ bank အဆ့ကၤ ကသံၣ်သရၣ်မုၣ်အ uniform ဝံၤဘျီန့ၣ် ယဆိကမိၣ်သးဒီးကပာ်ဝဲဒၣ်ဒီး Playboy မုၣ်ဧါ, အဆ့ကၤကဘၣ်ပာ်စ့ၢ်ကီး ယဆိကမိၣ်နီၤ. ဝံၤဘျီန့ၣ်ဒီး ယပၢ် ပှၤကၠိဖိသ့ၣ်တဖၣ်န့ၣ် အ uniform ကဘၣ်ပာ် ယဆိကမိၣ်ဒ်န့ၣ်မးနီၤ, ယဆိကမိၣ်ဒ်န့ၣ်. အဃိသတးဒီးန့ၣ်ဒီး ထံၣ်ဃုာ်ဝဲဒၣ်ဒီးဖဲန့ၣ်န့ၣ် notebook တဖျၢၣ်နီၤ, laptop ဝံၤဘျီန့ၣ် ထံၣ်ဃုာ်စ့ၢ်ကီးဝဲဒၣ်ဒီး book bag ခဲလၢာ်န့ၣ် 15 ဘ့ၣ်နီၤ, ထံၣ်ဃုာ်ဝဲဒၣ်ဒီးဖဲန့ၣ်န့ၣ် hard disk ခံဖျၢၣ်နီၤ. ဝံၤဘျီန့ၣ်ဒီး ပၢၤကီၢ်ဖီၣ်ဝဲဒၣ် သ့ကွံာ်ဝဲဒၣ်ခဲလၢာ်ခဲဆ့နီၤ. ဝံၤဘျီန့ၣ်ဒီး လဲၤကိးဝဲဒၣ်လၢ ဖယီၤ အပၢၤကီၢ်ရူၢ်န့ၣ်လီၤ. တဲဝဲဒၣ်ဒ်န့ၣ်နီၤ. အဃိသတးဒီး ပၢၤကီၢ်လၢဘၣ်မူဘၣ်ဒါတဂၤန့ၣ် ကိးဝဲဒၣ်မံၤလၢ ပိယတဝံၣ်ဆဲနီၤ. ကဲဝဲဒၣ်ပၢၤကီၢ်ခိၣ်န့ၣ် ပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်တၢ်ခံဂၤန့ၣ်ဒီး အၢၣ်လီၤဝဲဒၣ် အတၢ်ကမၣ်ကစီဒီလီၤ. တဲဝဲဖဲပၢၤကီၢ်သံကွၢ်သမံသမိးအဆၢကတီၢ်ခါန့ၣ်နီၤ, တဲဝဲဒၣ်တၢ်ဂီၤမူလၢသးတပျ့ၤလီၤသးလၢအဝဲဒၣ်ဃီထူၣ်ခီၣ်ထံးန့ၣ် တဲဝဲတမ့ၢ်တၢ်ဂီၤမူလၢအသီဘၣ်နီၤ, သးတပျ့ၤလၢအပူၤကွံာ်ခံလါလံ တဲဝဲနီၤ. ဒီးတဲဝဲဒၣ်သးပျၢ်လီၤန့ၣ် သးတပျၢ်လီၤလၢ Facebook လၢ YouTube တၢ်ဒူၣ်န့ၣ် နပျၢ်လီၤတန့ၢ်ဘၣ်လီၤတံၢ်လီၤနီၤ. သးလဲၤပျၢ်လီၤဝဲဒၣ်လၢအဝဲဒၣ်အ page အိၣ်တခါ ကိးဝဲဒၣ်လၢ OnlyFans နီၤ, အ page နီၤ, တၢ်တခါန့ၣ်အိၣ်ဒီးအ member နီၤ, နကနုာ်လီၤကွၢ်မူသူမူဒံးတန့ၢ်ဘၣ်, နကဘၣ်ကဲ member နကဘၣ်ဟ့ၣ်လီၤဒီးစ့ နကဘၣ်အိၣ်ဒီး password နီၤ, နကဘၣ်အိၣ်ဒီး နဘၣ်ပာ်ဖျါထီၣ်နမဲာ်သၣ်နါဒ့မူးမူးနီၢ်နီၢ်လီၤ. ပှၤဘၣ်ယိၣ်ဝဲဒၣ်လၢပၢၤကီၢ်ကလဲၤနုာ်လီၤကွၢ်ဘျီကလူၤဖီၣ်သူဝဲသ့ၣ်တဖၣ်က့ၤ တဲဝဲဒၣ်. အဃိသတးဒီး တဲဝဲသးတၢ်ဂီၤမူန့ၣ် သးပျၢ်လီၤလၢအဝဲဒၣ် OnlyFans အ page အပူၤန့ၣ်လီၤ. ဒီးဝံၤဘျီန့ၣ် တဲဝဲဒၣ်သးတၢ်ဂီၤမူန့ၣ် သးဒိလၢမဟိတနံၣ်လံနီၤ, လၢ 2020 လံန့ၣ် တၢ်ဂီၤမူဒီးပာ်ဖှိၣ်တုၤလၢခဲအံၤန့ၣ် တဲဒၣ်ကအိၣ်ဝဲဒၣ် အခါ 70 လံ တဲဝဲဒီး တၢ်ဂီၤမူအခါ 70 န့ၣ်ဒီး သး post လီၤလၢ မ့ၢ်ကီးယတဲန့ၣ်နီၤ, လၢ website အဂၤသ့ၣ်တဖၣ်န့ၣ် လွံၢ်ခါ, ဝံၤဘျီန့ၣ်ဒီးလၢ OnlyFans အ website တခါ တဲဝဲဒၣ်ဒ်န့ၣ်နီၤ. ဒီးတၢ်လီၢ်လၢသးဟးဒိန့ၣ် တမ့ၢ်ထဲလၢ အဝဲဒၣ် ဃီထူၣ်ဖးဒိၣ်ခီၣ်ထံးဖဲ လၢဖူကံမဲအကျဲလီၢ်လံၤတဘိန့ၣ် တမ့ၢ်ထဲန့ၣ်တခါဘၣ် တဲဝဲနီၤ, တၢ်လီၢ်လၢအမံၤဟူမံၤဟူလၢယိၤကီၢ်ပူၤန့ၣ် သးလဲၤတပျ့ၤလၢာ်ကၠီလံ တဲဝဲ, ကမၣ်လၢကၠီတၢ်တခါအံၤနီၤ. အဃိသတးဒီးန့ၣ် ပၢၤကီၢ်ကနၣ်ဝဲဒၣ်အီခိၣ်အီခၣ်နီၤ, ကနၣ်ဝဲဒၣ်တၢ်ခံဂၤတဲပၠးဝံၤအီၤတၢ်န့ၣ် ကနၣ်ဝဲဒၣ်အီခိၣ်အီခၣ် အီခိၣ်အီခၣ်ဝံၤဘျီဒီး okay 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 တဲဝဲဒၣ်မၤကၢ်အံၤနီၤ, အတၢ်ကမၣ်န့ၣ် အစှၤကတၢၢ်န့ၣ် ဟ့ၣ်ဝဲဒၣ်သၢထံၣ် တဲဝဲ တိခိၣ်တထံၣ်န့ၣ်နီၤ, ယိၤတဲဝဲဒၣ် กระทำการอันควรขายหน้าต่อธารกำนัล တဲဝဲဒၣ်မၤတၢ်လီၤမဲာ်ဆှးနီၤ, မၤတၢ်လီၤမဲာ်ဆှးလၢပှၤဂုၤပှၤဂၤမဲာ်ညါ, ခံခါတခါန့ၣ် ผลิตภาพลามกอนาจาร နီၤ, ဒိတၢ်ဂီၤမူနီၤ, တၢ်ဘၣ်ကၠီလၢအတကြၢးတဘၣ်ဘၣ်သ့ၣ်တဖၣ် တဲဝဲဒၣ်, ဝံၤဘျီသၢထံၣ်အကတၢၢ်ထံၣ်န့ၣ် တဲဝဲဒၣ်မ့ၢ်ဝဲတၢ်မၤကမၣ်ဝဲဒၣ် computer နီၤ, တၢ်သိၣ်တၢ်သီန့ၣ်လီၤ. တၢ်လၢပၢၤကီၢ်န့ၣ် အိၣ်ဒီးကိးဝဲဒၣ် พรบ คอมพิวเตอร์ နီၤ, computer အခီပညီ နကသူ computer လၢတၢ်ကမူးတၢ်ကမၣ်ကျဲဒ်အံၤန့ၣ် တသ့ဘၣ်. အဃိသတးန့ၣ် ပှၤဟ့ၣ်အီၤဝဲဒၣ်တၢ်ဒီတၢ်အဲၣ်တီခံဂၤန့ၣ် အတၢ်ကမၣ်ခဲလၢာ်န့ၣ် သၢထံၣ်န့ၣ်လီၤ. ဒီးပာ်ဖျါထီၣ်စ့ၢ်ကီးဝဲဒၣ်ပၢၤကီၢ်တဂၤန့ၣ် ပာ်ဖျါထီၣ်စ့ၢ်ကီးဝဲဒၣ် အိၣ်ဒံးခံဂၤသၢဂၤဒံး တဲဝဲဒၣ် လၢအပၣ်ဃုာ်လၢပှၤကျါဖဲအံၤန့ၣ် မ့ၢ်အပိာ်မုၣ်အမ့ၢ်ပိာ်ခွါတဲတဘၣ်ဘၣ်, မ့မ့ၢ်အပိာ်မုၣ်န့ၣ်ဒီး ကဘၣ်ကဲဝဲဒၣ်စၤလဲၤမုၣ်န့ၣ်လီၤ. မ့မ့ၢ်စၤလဲၤမုၣ်လၢကစၢ်အံၤတမံၤန့ၣ် ဒုးယဆိကမိၣ်သး ပှၤဘၣ်သးကဲဝဲဒၣ်အိၣ်စှၤလီၤ. မ့မ့ၢ်လၢစၤလဲၤခွါဒီး ပှၤဘၣ်သးကဲအိၣ်အါကဲးဆိကမိၣ်, အိၣ်ဒံးခံဂၤသၢဂၤဒံး တဲဝဲခဲခါအံၤန့ၣ် ဘၣ်ဖဲပှၤဃုလူၤမှံၣ်လူၤဃုလူၤဖီၣ်အီၤ အဆၢကတီၢ်အဖၢမုၢ်န့ၣ်လီၤ. ဒီးပၢၤကီၢ်ဟ့ၣ်ပလီၢ်စ့ၢ်ကီးဝဲဒၣ်တဲဝဲ နီၤ တၢ်လၢနကဒိတၢ်ဂီၤမူဘ့ၣ်ဆ့ဘၣ်ကၠီဒ်အံၤန့ၣ် နမၤတန့ၢ်ဘၣ်. ဘၣ်မတၤဒုးဃိသတးလဲၣ် ကမၣ်ယိၤကီၢ်အတၢ်သိၣ်တၢ်သီ အတကြၢးတဘၣ်အတကၢကီၢ်လိာ်သးဘၣ် ဒီးတၢ်လၢနဒိးန့ၢ်ဘၣ်သ့ၣ်တဖၣ်န့ၣ် ဘၣ်မနုၤဃိသတးလဲၣ် တဲဝဲဒၣ်တၢ်ကမၣ်ဒ်အံၤန့ၣ် မ့ၢ်တၢ်ကမၣ်လၢအဒိၣ်န့ၣ်လီၤ. အခီပညီန့ၣ်ဒီး နဒိတၢ်ဘၣ်ကၠီအကါတဘျီ နကန့ၢ်ဘၣ်ဆူၣ်ကတၢၢ် 2000 3000 ဘၣ်ဆၣ်နာ်က့နီၤ နလီၤတပျုာ်တုၤလၢကုၢ်ပူၤ 5 နံၣ်, 5 နံၣ်ဒီးပှၤမ့ၢ်ဟ့ၣ်နၤက့ 3000 နကမၤဖဲလဲၣ်ခါလဲၣ် ယဆိကမိၣ်သး ပှၤလဲၤတကဲဘၣ်, ဘၣ်အိၣ်လၢဃိာ်ပူၤ 5 နံၣ်ဒီး 3000 ပှၤမၤတပ့ၢ်ဘၣ် ကကန့ၣ်မ့ၢ်နီၤ. အဃိသတးဒီးန့ၣ်ဒီး ပၢၤကီၢ်တဲဝဲဒၣ်လၢတကၢကီၢ်လိာ်သးဘၣ်, တၢ်ကမၣ်န့ၣ်ဒိၣ်မး က့န့ၣ်ဒီးန့ၢ်စှၤလီၤ တဲဝဲဒၣ်ဒ်န့ၣ်. ပှၤမ့ၢ်ငါနၤ 3000 ပှၤတဲအၢ လဲၤနုာ်လီၤလၢကုၢ်ပူၤ 5 နံၣ် ပှၤတမၤတကဲနီတဂၤဘၣ်, နီၤ သၢကလီမးအိၣ်လၢကုၢ်ပူၤမးန့ၣ် ပှၤမၤတကဲဒံးဘၣ်. အဃိသတးဒီးန့ၣ် တဲဝဲဒၣ်မ့မ့ၢ်လၢတၢ်ခံဂၤခီန့ၣ်ဒီး ပၢၤကီၢ်ပာ်ဖျါထီၣ် တဲဝဲဒၣ်လၢပာ်ဖျါထီၣ် အဝဲဒၣ်အတၢ်သူၣ်ဘၣ်ဒိတၢ်သးဘၣ်ဒိဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. ဒီးဃ့ကညးဝဲဒၣ် ဃ့ကညးဝဲဒၣ် တဲဝဲတၢ်လၢသးမၤသ့ၣ်တဖၣ်န့ၣ်ဒီး မ့ၢ်တၢ်လၢတကြၢးတဘၣ်ဘၣ်အဃိသတးဒီး သးဃ့ဝံသးစူၤဝံသးကမီၤဘၣ် ဒီပုၢ်ဒီဝဲၢ်မိၢ်ပၢ်တမူတကိးသ့ၣ်တဖၣ်သရၣ်ကမၣ် တဲဝဲဒၣ်ကိးဒံကိးဂၤန့ၣ်တက့ၢ်. အဃိသတးဒီးန့ၣ် တဲဝဲဒၣ်တုၤမ့ၢ်လၢတၢ်ဂ့ၢ်တၢ်ကျိၤတခါန့ၣ်ဝံၤဘျီဒီး ပၢၤကီၢ်ကွဲးထီၣ်ဝဲဒၣ်တၢ်ဒီတၢ်အဲၣ်တီခံဂၤန့ၣ် ဒီးလိာ်ဝဲဒၣ်လၢဘၢ လိာ်ဝဲဒၣ်လၢကွီၢ် ထီၣ်ဝဲဒၣ်လၢရူ ထီၣ်ဝဲဒၣ်လၢတ့န့ၣ်လီၤ. အဝဲန့ၣ်တၢ်ကစီၣ်န့ၣ်ကွဲးဝဲဒၣ် အကတၢၢ်ဝဲဒၣ်ဖဲန့ၣ်န့ၣ်လီၤ. ယဆိကမိၣ်သးလၢယတတဲထီထီၣ်လၢၤဘၣ် ဖဲယတဲပၠးသုန့ၣ်အဖးထီလံ. မၤကတၢၢ်ဆိဝဲယထဲအံၤလီၤ. တၢ်ဘျုးလီၤ.